န့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢတနံၤညါအံၤ ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ်တနွံညါအံၤန့ၣ် ပချုးန့ၢ်ဘၣ်ဒံးဝဲဒၣ်မိၢ်မုၢ်နံၤ, ဒီးပန့ၢ်ဘၣ်ဒံးတၢ်ခွဲးလၢပကသဂၢၢ်ဘၣ်ဒံးမိၢ်မုၢ်နံၤဒ်အံၤအဃိသတးဒီး လၢသးဒီဖျၢၣ်ပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. အဃိသတးဒီးမုၢ်ဂီၤဒီကတီၢ်နၣ်ရံၣ်ခဲအံၤ တၢ်ဂ့ၢ်လၢပသးအိၣ်မၤလိအီၤ လၢလံာ်စီဆှံတတီၤညါအံၤအဖီခိၣ်န့ၣ်မ့ၢ်ဝဲဒၣ် မိၢ်အတၢ်မ့ၢ်တၢ်န့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤကွဲးဝဲဒၣ်ဒီး တၢ်လၢဟီၣ်ခိၣ်အံၤန့ၣ် ဆီတလဲအသး, ဒီးပဝဲပှၤကညီသ့ၣ်တဖၣ်စ့ၢ်ကီးန့ၣ် ပဆီတလဲပသးသ့အဘျီဘျီအကလုာ်ကလုာ်လီၤ. သနာ်က့န့ၣ် တၢ်လၢအဆီတလဲအသးတသ့ ပစးထီၣ်အီၤတန့ၢ်န့ၣ် အိၣ်ဝဲဒၣ်သၢခါဒီး တၢ်တၢတခါန့ၣ်မ့ၢ်ဝဲဒၣ်တၢ်ဆၢကတီၢ်, ဒီးခံခါတခါန့ၣ်မ့ၢ်ဝဲဒၣ် ပသးအနံၣ်အလါ, ဒီးသၢခါတခါန့ၣ်မ့ၢ်ဝဲဒၣ် ပမိၢ်ပပၢ်လၢလုၢ်ဒိၣ်ထီၣ်ပှၤ ဆံးစၢ်ထီၣ်ပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဒၣ်လံာ်အ့းဖ့းစူးအဆၢဒိၣ် 5 အဆၢဖိ 16 န့ၣ် ပာ်ဖျါန့ၢ်ပှၤလၢ ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. တၢ်ဆၢကတီၢ်န့ၣ် ပပှ့ၤက့ၤအီၤတသ့ဘၣ်, ပဆီတလဲက့ၤစ့ၢ်ကီးတန့ၢ်ဘၣ်မ့ၢ်အဂ့ၢ်ဒ်လဲၣ်န့ၣ်, ဒ်သိးဒိမဟါတနံၤ ပအိၣ်မူပလဲၤခီဖျိအမုာ်ဒိၣ်မးလီၤ. သနာ်က့န့ၣ် ပမ့ၢ်ပှ့ၤအီၤလၢ ထူလၢအလီၤလၢလၢအပီၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်လၢပဒိးန့ၢ်အီၤဝဲန့ၣ်န့ၣ် ခံဘျီန့ၣ် ပဒိးန့ၢ်က့ၤအီၤတသ့လၢၤဘၣ်. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်လၢပသးအနံၣ်အလါ လံာ်ထါစံးထီၣ်ပတြၢၤ 90 အဆၢဖိ 9 န့ၣ်သိၣ်လိပှၤလီၤ. အဂ့ၢ်ဒ်အံၤ, ပမုၢ်နံၤမုၢ်သီလၢာ်ကွံာ်ဝဲလၢနတၢ်သးထီၣ်အပူၤ, ဒီးပနံၣ်ပလါလၢာ်ဝဲဒ်တၢ်ဃဲၤပူအသိးန့ၣ်လီၤ. မ့ၢ်ဝဲစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤအဒိ မုၢ်ဂၤတနံၤန့ၣ် ယအိၣ်ဝဲဒၣ် 25 နံၣ်, ဒီးတနံၤညါအံၤန့ၣ် ယဘၣ်ခီဃီ 26 နံၣ်လီၤ. အဝဲအံၤမ့ၢ်တၢ်လၢ ပသမၢအီၤတသ့ဘၣ်လီၤ. ယမ့ၢ်သးလီကီ 25 နံၣ်အတၢ်အိၣ်မူအံၤန့ၣ် ယသးလီဘၣ်ဆၣ်သနာ်က့န့ၣ် ယမၤက့ၤအီၤတန့ၢ်လၢၤဘၣ်. အဝဲအံၤမ့ၢ်တၢ်လၢပဆီတလဲအီၤတသ့တခါ, ဒီးတၢ်သၢခါတခါလၢယအဲၣ်ဒိးပာ်ဖျါထီၣ်န့ၣ်မ့ၢ်ဝဲဒၣ် တၢ်လၢပဆီတလဲအီၤတသ့န့ၣ်မ့ၢ်ဝဲဒၣ်ပမိၢ်န့ၣ်လီၤ. မိၢ်လၢအဆံးစၢ်ထီၣ်ပှၤအံၤ မ့ၢ်ဝဲဒၣ်ပကစၢ်ပမိၢ်လီၤ. ပလဲၤမိၢ်လၢပှၤဂၤတသ့ဘၣ်. အဃိသတးန့ၣ် တၢ်လၢပဆီတလဲအီၤ လၢဟီၣ်ခိၣ်ချၢသ့အါမး တၢ်သၢမံၤအံၤန့ၣ် ပဆီတလဲအီၤတသ့ဘၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပှၤကွဲးလံာ်တဂၤစ့ၢ်ကီးပာ်ဖျါထီၣ်ဝဲဒၣ်ဒီး လၢဟီၣ်ခိၣ်အံၤန့ၣ် ကစၢ်ယွၤမၢတတ့လီၤဘၣ်ဖဲမိၢ်သ့ၣ်တဖၣ်အံၤန့ၣ် ဟီၣ်ခိၣ်တဘ့ၣ်န့ၣ် ကဖျါဃ့ထီ ဒီးကဖျါလီၤသယုၢ်သညိဝဲဒၣ်ဒိၣ်မးန့ၣ်လီၤ. အဃိသတးဒီး ဒ်မုၢ်တဂီၤညါအံၤ ပတၢ်ဂ့ၢ်စံးဘၣ်ပှၤ မိၢ်အတၢ်မ့ၢ်တၢ် ဒီးဒ်န့ၣ်အသိးတနွံညါအံၤ ဒ်မ့ၢ်ဝဲဒၣ်မိၢ်မုၢ်နံၤအသိးန့ၣ် ပကသဂၢၢ်သကိး မိၢ်အမုၢ်နံၤလၢတၢ်သးဖှံအပူၤ ဒီးပကဟ့ၣ်ဂံၢ်ဘါလိာ်သကိးပသးတၢ်ဂ့ၢ်ဖိသၢဘီ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် မိၢ်မ့ၢ်သရၣ်အဆိကတၢၢ်လၢဟံၣ်ဃီအပူၤန့ၣ်လီၤ. မိၢ်မ့ၢ်သရၣ်အဆိကတၢၢ်လၢဟံၣ်ဃီအပူၤန့ၣ်လီၤ. ပမ့ၢ်ကွၢ်လံာ်တၢ်ကတိၤဒိအဆၢဒိၣ် 3 အဆၢဖိ 1 န့ၣ် ပာ်ဖျါန့ၢ်ပှၤလၢ ယဖိခွါဧၢ, သးပ့ၤနီၣ်ယသိၣ်က့ၤသီက့ၤတၢ်တဂ့ၤ, မ်နသးတိၢ်န့ၢ်ယတၢ်မၤလိာ်တက့ၢ်. အဝဲအံၤဘၣ်ဃးတၢ်သိၣ်တၢ်သီ လၢဟံၣ်ပူၤဃီပူၤဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤစ့ၢ်ကီးလၢလံာ်တၢ်ကတိၤဒိအဆၢဒိၣ် 31 အဆၢဖိ 1 န့ၣ် ပာ်ဖျါန့ၢ်ပှၤလၢ မၤစၤအစီၤပၤ လမူၤအ့လးအတၢ်ကတိၤ လၢအမိၢ်သိၣ်လိအီၤသ့ၣ်တဖၣ်န့ၣ်လီၤ. ပကထံၣ်ဘၣ်ဝဲဒၣ်မိၢ်မ့ၢ်ပှၤသ့ၣ်တဖၣ် လၢကဲထီၣ်ဝဲဒၣ်သရၣ်ဆိကတၢၢ်လၢဟံၣ်ပူၤဃီပူၤ လၢကဘၣ်သိၣ်လိနဲၣ်ယုၤဝဲဒၣ်ပဝဲဖိလံၤသ့ၣ်တဖၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် စးထီၣ်လၢပအိၣ်ဖျဲၣ်သီတဘျီဃီ ဒီးတုၤလီၤလၢ ပမ့ၢ်ဘၣ်ကွၢ်က့ၤခဲအံၤန့ၣ် 3 နံၣ်ဃၣ်ဃၣ်ဒၣ်လဲာ်န့ၣ် မိၢ်န့ၣ် အဝဲသ့ၣ်တဖၣ် မ့ၢ်သရၣ်မုၣ်လၢဟံၣ်ပူၤ လၢတမ့ၢ်ထဲလၢကဘၣ်သိၣ်လိပှၤဘၣ်, ကဟုကယာ်ပှၤ, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤဆၢကတီၢ်ခဲအံၤန့ၣ် ခီဖျိလၢစိၤတၢ်လဲၤထီၣ်လဲၤထီအဃိသတးန့ၣ် ပကထံၣ်ဘၣ်လၢပှၤအိၣ်ဝဲဒၣ်တနီၤ လၢအဝဲသ့ၣ်တဖၣ်န့ၣ် ငါကွၢ်ဝဲဒၣ်အဖိ ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤတၢ်ငါကွၢ်ဝဲဒၣ်ဖိအံၤန့ၣ်ဒီး လၢထံဂၤကီၢ်ဂၤန့ၣ် အပှ့ၤကလံၤဂ့ၤဒိၣ်မး အပှ့ၤကလံၤဒိၣ်ဒိၣ်မး, ဒီးဒ်န့ၣ်အသိးတကပၤန့ၣ် ပမ့ၢ်ဘၣ်ကွၢ်လၢအဝဲသ့ၣ်တဖၣ်ကမၤလိတၢ်အဂီၢ်စ့ၢ်ကီးန့ၣ် တၢ်ပှ့ၤတၢ်ကလံၤသ့ၣ်တဖၣ်စ့ၢ်ကီးဒိၣ်ဝဲဒၣ်ဒိၣ်မးန့ၣ်လီၤ. အဝဲအံၤန့ၣ် မ့မ့ၢ်ဘၣ်ဖုးလၢပမ့ၢ်ဘၣ်လီၤက့ၤတၢ်ပမိၢ်တဂၤအံၤ အဘျုးအဖှိၣ်အဘၣ်ပှၤ ဒီးဒ်န့ၣ်အသိး ခီဖျိလၢအတၢ်အံးတၢ်ကွၢ်ပှၤအံၤန့ၣ် ပမ့ၢ်ဘၣ်လီၤက့ၤအီၤန့ၣ်တမ့ၢ်လၢ တစိၤသးန့ၣ် ပလီၤက့ၤအီၤတန့ၢ်လၢၤဘၣ်. တစိၤသးန့ၣ် ပလီၤက့ၤအီၤတန့ၢ်လၢၤဘၣ်. အဃိသတးဒီး တၢ်လၢပမၤသ့န့ၣ် မ့ၢ်ဝဲဒၣ် တၢ်ဒိကနၣ်အဝဲသ့ၣ်တဖၣ်အကလုၢ် ဒီးတၢ်မၤမုာ်ဝဲဒၣ်အဝဲသ့ၣ်တဖၣ်အသးန့ၣ်လီၤ. လံာ် 2 မိၤၡ့အဆၢဒိၣ် 2 အဆၢဖိ 1 ပူၤဖဲန့ၣ် ဒီးဆူညါန့ၣ် ပကထံၣ်ဘၣ်ဝဲဒၣ်မိၢ်အိၣ်တဂၤ လၢအမ့ၢ်ဝဲဒၣ် မိၢ်နီၢ်ယိကဘ့ၣ်န့ၣ်လီၤ. တၢ်လၢစီၤမိၤၡ့အမိၢ်န့ၣ် ပသ့ၣ်ညါဘၣ်လၢအဝဲန့ၣ်မ့ၢ်ပှၤတဂၤ လၢပာ်ဒိၣ်ထူပာ်ဒိၣ်ယွၤ တကးဒံးဘၣ် မ့ၢ်မိၢ်တဂၤလၢအိၣ်ဒီးတၢ်ကူၣ်သ့တၢ်သးစၢ်အဂ့ၤမးန့ၣ်လီၤ. တဘျီန့ၣ်ဒီး သရၣ်တဂၤအဝဲဟီသရၣ်ဒီးတဲဝဲဒၣ်ဒီး တၢ်လၢစီၤမိၤၡ့န့ၣ်ဘၣ်သ့ၣ်သ့ၣ်န့ၣ် တမၤလိဘၣ်ဝဲဒၣ် အိၣ်ဘှံးနံၤတၢ်မၤလိ Sunday school ဘၣ်နီၤ. သနာ်က့န့ၣ် တၢ်လၢပကဘၣ်သ့ၣ်ညါတခီန့ၣ်နီၤ တၢ်လၢစီၤမိၤၡ့န့ၣ် အဝဲမ့ၢ်ပှၤတဂၤ လၢမၤန့ၢ်ဝဲဒၣ်အမိၢ်အတၢ်သိၣ်ဂ့ၤသီဘၣ် မ့ၢ်အိၣ်လၢစီၤပၤအနီၢ်ပူၤအနူၢ်အစီၤပူၤဒၣ်လဲာ်န့ၣ် ပှၤလၢအသိၣ်လိအီၤန့ၣ်မ့ၢ်ဝဲဒၣ်အမိၢ်လီၤ. အဃိသတးဒီးသပှၢ်ကတၢၢ်န့ၣ် အဝဲန့ၣ်အမိၢ်န့ၣ် သိၣ်လိန့ၢ်အီၤလၢတၢ်သ့ၣ်ညါထူသ့ၣ်ညါယွၤ တၢ်စူၢ်တၢ်နာ်အဂံၢ်ထံး အဃိသတးဒီးပထံၣ်ဘၣ်လၢတုၤမ့ၢ်အဝဲဒိၣ်ထီၣ်ဒီးမ့ၢ်ပှၤတဂၤ လၢအဲၣ်ယွၤပျံၤယွၤ အဲၣ်အပှၤကလုာ်ဒီးဒ်န့ၣ်အသိး အဲၣ်စ့ၢ်ကီးပှၤလၢအခိၣ်ဃၢၤ အဲၣ်အထံအကီၢ်စ့ၢ်ကီးန့ၣ်လီၤ. အဃိသတးတၢ်လၢပမၤလိဘၣ်လၢမိၢ်နီၢ်ယိၤကဘ့ၣ်အအိၣ်န့ၣ် မ့ၢ်မိၢ်တဂၤလၢသိၣ်ဝဲဒၣ်ဖိလီၤတံၢ်လီၤဆဲး လၢတၢ်ကိးကပၤဒဲးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ်မ့ၢ်ဝဲဒၣ် မိၢ်မ့ၢ်ပှၤလၢကတဲာ်ကတီၤတၢ်ကိးကပၤဒဲးလၢဟံၣ်ဖိဃီဖိအဂီၢ်, မိၢ်မ့ၢ်ပှၤလၢကတဲာ်ကတီၤတၢ်ကိးကပၤဒဲးလၢဟံၣ်ဖိဃီဖိအဂီၢ် ပမ့ၢ်ဘၣ်ကွၢ်လံာ်တၢ်ကတိၤဒိအဆၢဒိၣ်31အပူၤန့ၣ် ဒီးတဆၢဒိၣ်န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိ လၢအမ့ၢ်ဝဲဒၣ်မိၢ်တဂၤအလုၢ်အပှ့ၤ, ပကထံၣ်ဘၣ်လၢမိၢ်လၢအလုၢ်ဒိၣ်ပှ့ၤဒိၣ်တဂၤအံၤန့ၣ် အဝဲန့ၣ်ထီဘိန့ၣ် အိၣ်ကတဲာ်ကတီၤဝဲဒၣ်အသးလၢအဟံၣ်ဖိဃီဖိအဂီၢ်, အဖိအဝၤသ့ၣ်တဖၣ်အဂီၢ်, ဒီးဒ်အဝဲမ့ၢ်မါတဂၤ ဒ်အဝဲမ့ၢ်မိၢ်တဂၤအသိး အိၣ်ဒီးမူဒါလၢအဖိအဝၤအဂီၢ်, ဒီးဒ်န့ၣ်အသိးတကပၤန့ၣ် ပမ့ၢ်ဘၣ်ကွၢ်က့ၤစ့ၢ်ကီးန့ၣ် အဝဲအိၣ်စ့ၢ်ကီးဒီးမူဒါ လၢကမၤသကိးတၢ်လၢတၢ်ကရၢကရိသ့ၣ်တဖၣ်အပူၤ, ဒီးလၢတၢ်လိၣ်သ့ၣ်တဖၣ်အပူၤန့ၣ် အိၣ်ကတဲာ်ကတီၤသးအဂ့ၤကတၢၢ်, ဒ်သိးတၢ်လီၤဖျဲၣ်လီၤဟိတအိၣ်အဂီၢ်န့ၣ် အဝဲကျဲးစၢးမၤဝဲအဂ့ၤကတၢၢ် ပကထံၣ်ဘၣ်လၢ လံာ်စီဆှံတတီၤအံၤ အတၢ်မ့ၢ်တၢ်ပာ်ဖျါထီၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလၢခိစ့ၢ်ကီးန့ၣ် ပကထံၣ်ဘၣ်လၢ မိၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ်ဒီး မ့ၢ်စ့ၢ်ကီးပှၤသ့ၣ်တဖၣ်လၢကတဲာ်ကတီၤတၢ် လၢတၢ်လိၣ်ကိးကပၤဒဲးလၢဟံၣ်ဃီအဂီၢ်န့ၣ်လီၤ. ယမ့ၢ်ဘၣ်ကွၢ်က့ၤနၤဘူးကတၢၢ်န့ၣ် ယနီၢ်ကစၢ်ဒၣ်အံၤန့ၣ် ယဒိၣ်ထီၣ်လံအတီၤတုၤလံလံ. သနာ်က့ဒီး ထီဘိန့ၣ် ယဘၣ်က့ၤသံကွၢ်တၢ်တၢ်လၢယမိၢ်အိၣ်မ့ၢ်အဂ့ၢ်ဒ်လဲၣ်န့ၣ် အဝဲန့ၣ် မ့ၢ်ပှၤတဂၤလၢကတဲာ်ကတီၤန့ၢ်ပှၤတၢ်လၢတၢ်ကိးကပၤဒဲး လၢဟံၣ်ဃီပူၤန့ၣ် နီၣ်တၢၤအိၣ်ပှဲၤဘ့ၣ်အစး န့ၣ် လီခီအိၣ်ပှဲၤဘ့ၣ်အစးန့ၣ် အဝဲသ့ၣ်ညါခဲလၢာ် သပၢၤန့ၣ်အိၣ်ပှဲၤဘျဲၣ်. မ့မ့ၢ်ယၤန့ၣ် တုၤခဲအံၤမးန့ၣ် ယလီခီအိၣ်ပှဲၤဘ့ၣ် နီၣ်တၢၤအိၣ်ပှဲၤဘ့ၣ်န့ၣ် တသ့ၣ်ညါဘၣ်. သနာ်က့န့ၣ် ယမိၢ်န့ၣ် အဝဲန့ၣ်မ့ၢ်လဲၤသံကွၢ်န့ၣ် အဝဲန့ၣ်သ့ၣ်ညါတဘျီဃီလီၤ. အနီၣ်တၢၤန့ၣ်အိၣ်ဖဲလဲၣ် ပာ်ဝဲဖဲလဲၣ် ဒီးသူဝဲလၢတၢ်မနုၤအဂီၢ်လဲၣ်. အဝဲအံၤမ့ၢ်တၢ်တမံၤလၢပဘၣ်လီၤပတြၢၤဒိၣ်မး ခီဖျိလၢပမိၢ်သ့ၣ်တဖၣ်အံၤ အဝဲသ့ၣ်တဖၣ်အတၢ်ဟံးစုနဲၣ်ကျဲပှၤ ဒီးအလီၢ်အိၣ်စ့ၢ်ကီးလၢပဝဲသ့ၣ်တဖၣ်ပကဘၣ်ကွၢ်လိန့ၣ်လီၤ. ဒီးမ့မ့ၢ်ပမ့ၢ်ကွၢ်လၢကၠိကရၢၢ်ပူၤဖဲအံၤန့ၣ်ဒီး ပကထံၣ်ဘၣ်ဝဲဒၣ်လၢပသရၣ်မုၣ်ဝါဝါ အဝဲဒၣ်လၢတၢ်ကိးကပၤဒဲးန့ၣ်ကဘၣ်ကွၢ်ထွဲဝဲဒၣ်စ့ၢ်ကီး ဒီးတကးဒံးဘၣ် အိၣ်စ့ၢ်ကီးဒီးဖိမုၣ်ဖိခွါ လၢဖိမုၣ်ဖိခွါဒီးဒ်န့ၣ်အသိးလၢပသရၣ်ဒိၣ်အဂီၢ် အဝဲစ့ၢ်ကီးန့ၣ် ထီဘိန့ၣ်ကဘၣ်ကျဲးစၢးဝဲဒၣ် ဒီးဒ်န့ၣ်အသိးပသ့ၣ်ညါလီၤ. ဒီးပထံၣ်ဘၣ်စ့ၢ်ကီးလၢမူဒါသ့ၣ်တဖၣ်န့ၣ် တလီၤဖျဲၣ်လီၤဟိဝဲဘၣ်. အဝဲဒ်အသ့ကျဲးစၢးမၤဝဲအဂ့ၤကတၢၢ် ပကထံၣ်ဘၣ်လၢ အထူဖိဒုဒီးလၢနီၢ်ခိတၢ်ဂံၢ်စၢ်ဘါစၢ်သနာ်က့ဒီးမိၢ်န့ၣ် ဒ်သိးဖိတဂၤအံၤန့ၣ် ကဒိးန့ၢ်ဘၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါအဂီၢ်န့ၣ် ကျဲးစၢးဝဲသပှၢ်ပှၢ် ဒ်သိးဖိတဂၤအံၤကန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဝဲအံၤပကထံၣ်ဘၣ်လၢမိၢ်သ့ၣ်တဖၣ်တၢ်ဟ့ၣ်လီၤသး ဒီးခီဖျိလၢမိၢ်သ့ၣ်တဖၣ်တၢ်ဟ့ၣ်လီၤသးအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ် ဖျါသူၣ်ဖှံသးညီသနာ်က့န့ၣ် အတၢ်ကီတၢ်ခဲဒုကအိၣ်ဝဲဒၣ်လီၤ. သနာ်က့ဒီးထဲတမံၤန့ၣ် မိၢ်အဝဲသ့ၣ်တဖၣ်န့ၣ် တပာ်ဖျါထီၣ်ဝဲအဃိသတးဒီးပတသ့ၣ်ညါဘၣ်န့ၣ်လီၤ. ယသ့ၣ်နီၣ်က့ၤတဘျီ ပပိာ်လီၤပခံဒီးသရၣ်မူလ့ ဖဲန့ၣ်အဆၢကတီၢ်န့ၣ်တဲဝဲဒၣ် သးဖိခွါကအီဝဲဒၣ် သးဖိခွါအမ့ၤတအိၣ်လၢၤဘၣ် ဒ်န့ၣ်အသိး သးဖိခွါတၢ်နုၢ်ထံစ့ၢ်ကီးန့ၣ်တအိၣ်လၢၤဘၣ်. ဒီးအဃိသတးန့ၣ် သးကဘၣ်ကတဲာ်ကတီၤဆူကီးလၢအဂီၢ်လီၤ. သးကဘၣ်ပှ့ၤဃာ်န့ၢ်အီၤတၢ်တခါတခါလီၤ. ဒီးတနံၤန့ၣ် ပပိာ်ထီၣ်လီၤပခံ ဒီးပလဲၤလၢဝ့ၢ်ပူၤ ဒီးဖဲန့ၣ်အဆၢကတီၢ်န့ၣ် တၢ်ပှၤဃူစ့ၢ်ကီးဒီးတၢ်နုၢ်ထံတခါန့ၣ် ရှါပသ့လီၤ ပှၤပှ့ၤနကပှ့ၤအဂီၢ်န့ၣ်တအိၣ်ဘၣ်. ဘျီဒ်န့ၣ် ပဘၣ်ဟးပသ့လၢဖိသၣ်အကျါန့ၣ် တပျၢၤဝံၤတပျၢၤ တပျၢၤဝံၤတပျၢၤ ဘၣ်န့ၣ်ပတထံၣ်ဘၣ်. သနာ်က့ဒီး လၢခံန့ၣ်ဒီး ပလဲၤတုၤဝဲဒၣ်လၢဘိၣ်မူဖိကိးတၢ်တကပၤ ပလဲၤဖဲန့ၣ်ဒီး ပတပာ်သူၣ်ပာ်သးဘၣ် ဒီးပထံၣ်ပှၤဟးထီၣ်ဟးလီၤဒီး ပပိာ်လီၤပခံဒီးပဟးထီၣ်ဟးလီၤလီၤ. ဖဲန့ၣ်အဆၢကတီၢ်န့ၣ် တၢ်ဆိကမိၣ်ဟဲနုာ်လၢယသးပူၤမ့ၢ်လၢ တၢ်မဲာ်ညါဖဲန့ၣ်မး ပှၤခိးတၢ်ဒံးဧါနီၤ. ဒီးဖဲန့ၣ်ပကွၢ်ဒီး ပှၤတခိးတၢ်ဘၣ် နီၢ်နီၢ်တခီန့ၣ် ပှၤဟးန့ၢ်ပှၤဖျိးဝဲဒၣ်စဲးကဲး ခိၣ်ဖျီၣ်ကိးဂၤဒဲးလီၤ. မ့မ့ၢ်တၢ်လၢယၤန့ၣ် စဲးကဲးခိၣ်ဖျီၣ်န့ၣ် တၢ်ကၢၣ်ဖျီၣ်သ့လၢယသးလီၤ. ယမ့ၢ်ဘၣ်ဖျီၣ်သပှၢ်တၢၢ်မးန့ၣ် အိၣ်လၢယၤစိာ်လၢယစုဒီး ပှၤမ့ၢ်တဲပှၤဖျီၣ်တၢ်မးဒီးယဖျီၣ်ထီၣ်လီၤ. သနာ်က့န့ၣ် အါလၢ်တၢ်ကဲၣ်ဆိးလၢယတဖျီၣ်ဘၣ်. ဒီးဘၣ်တနံၤန့ၣ် ပထံၣ်လီၤပှၤလ့ၣ်လိၤဒီးပလ့ၣ်လိၤ, ဒီးပဟဲက့ၤန့ၣ်လၢတၢ်တပာ်သူၣ်ပာ်သးအပူၤန့ၣ် ခီဖျိလၢသုးခိးတၢ်ဖဲန့ၣ်ဘျီဒ်န့ၣ် ပတပာ်သးဘၣ်ဒီးပှၤဟးဒီဒူၣ်လီၤ. သနာ်က့န့ၣ် ပှၤဟးန့ၢ်ပှၤဖျီၣ်ခိၣ်ဖျီၣ်ဝဲပတပာ်သးဘၣ်. ဒီးဖဲန့ၣ်န့ၣ်ဒီး လၢအကျါန့ၣ်သုးတဂၤန့ၣ်ကိးထီၣ်ကိးတဲဒၣ်န့ၣ် ပ ဖီၣ်လၢန့ၣ်ခံဂၤ ဖီၣ်လၢန့ၣ်ခံဂၤ တၢ်ဖျိးခိၣ်ဖျိးဘၣ်န့ၣ် ဘၣ်ဖဲန့ၣ်အဆၢကတီၢ်န့ၣ် သရၣ်မူလၢန့ၣ်အိၣ်လီၤလၢယလီၢ်ခံဘျီန့ၣ် ဖီၣ်ကးယၤမၤမၤတၢ် မ်မံချ့ဟီ, ယဲယၤမၤယတပာ်သးဘၣ်. ဒီးဖဲန့ၣ်အဆၢကတီၢ်န့ၣ် ယမီတဖုသံစ့ၢ်ကီးဘျီ ယဟဲက့ၤတုၤလၢတၢ်မဲာ်ညါ ဘၣ်ယသံကွၢ်အီၤဘၣ်မနုၤလၢတၢ် ဒီးနဝၤသးဖီၣ်နၤန့ၣ် နတနၢ်ဟူ ဖဲန့ၣ်အဆၢကတီၢ်န့ၣ် တၢ်လၢယမၤန့ၢ်က့ၤအီၤနီၤ မိၢ်အဝဲသ့ၣ်တဖၣ်န့ၣ်လၢဖှီၣ်ဂီၢ်န့ၣ်နီၤ တၢ်ကီတၢ်ခဲမ့ၢ်အိၣ်နာ်က့ထဲလဲၣ်ထဲလဲၣ်န့ၣ် အဝဲသ့ၣ်တဖၣ်ဟ့ၣ်လီၤသး ဒီးဒ်န့ၣ်အသိးအိၣ်ဒီးတၢ်ကတဲာ်ကတီၤဆိ ပကထံၣ်ဘၣ် လၢအဝဲသ့ၣ်တဖၣ်အံၤ တၢ်ကတဲာ်ကတီၤဖီခိၣ်န့ၣ် တၢ်ကီတၢ်ခဲတအိၣ်တမ့ၢ်ဘၣ်. တၢ်ကီတၢ်ခဲသ့ၣ်တဖၣ်အိၣ်အကလုာ်ကလုာ် တဘျီတခီၣ်စ့ၢ်ကီးကအိၣ်လၢအကျိၣ်စ့ တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ ဒီးဒ်န့ၣ်အသိးတၢ်ကီတၢ်ခဲအဂုၤအဂၤသ့ၣ်တဖၣ်ကအိၣ်ဝဲဒၣ် သနာ်က့န့ၣ်နီၤ ပကထံၣ်ဘၣ်လၢမိၢ်သ့ၣ်တဖၣ်အံၤန့ၣ် ဟ့ၣ်လီၤသးလၢပဝဲဖိလံၤသ့ၣ်တဖၣ်အဂီၢ်အဃိသတးန့ၣ် အလီၢ်အိၣ်လၢပဘၣ်ကတိၤဒိၣ်မၤလၤကပီၤက့ၤအီၤ လၢမိၢ်မုၢ်နံၤဒ်အံၤစ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်လၢလံာ်စီဆှံအပူၤဖဲလံာ်ယိၤဟၣ်အဆၢဒိၣ်ဃုဖဲန့ၣ် ပကထံၣ်ဘၣ်ဝဲဒၣ် မိၢ်အိၣ်ဝဲဒၣ်တဂၤ လၢအဝဲကတဲာ်ကတီၤန့ၢ်ဝဲဒၣ်ဖိတၢ် ပကထံၣ်ဘၣ်တၢ်ဂ့ၢ်လၢအမ့ၢ်ဝဲဒၣ် ကူၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အဂ့ၢ်စ့ၢ်ကီးန့ၣ်လီၤ. ဖိသၣ်တဂၤအံၤ အမိၢ်ပျဲလီၤအီၤဒ်သိးလၢကလဲၤဒိကနၣ်ဝဲဒၣ်ကစၢ်ခရံာ် အတၢ်စံၣ်တဲၤတဲလီၤအခါန့ၣ် မိၢ်တပျဲလီၤကလီအီၤဘၣ်. မ့မ့ၢ်တခီန့ၣ်ဒ်သိး ဖိတဂၤအံၤ ဖဲလၢတၢ်မ့ၢ်သးဝံၣ်အသးဆၢကတီၢ်အီၣ်တၢ်ကသ့အဂီၢ်န့ၣ် အမိၢ်မၤလီၤန့ၢ်စ့ၢ်ကီးအီၤတၢ်အီၣ်တၢ်အီသ့ၣ်တဖၣ် အဝဲအံၤပကထံၣ်ဘၣ်မိၢ်လၢအိၣ်ဒီးတၢ်ကတဲာ်ကတီၤအဂ့ၤလၢဖိအဂီၢ်စ့ၢ်ကီးန့ၣ်လီၤ. အဃိသတးဒီး မိၢ်မ့ၢ်ပှၤသ့ၣ်တဖၣ်လၢကတဲာ်ကတီၤတၢ်လၢပဝဲဖိလံၤသ့ၣ်တဖၣ်အဂီၢ်လၢတၢ်ကိးကပၤဒဲးအဃိသတး မ်ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်ဒီးတၢ်ကွၢ်လိလၢပမိၢ်သ့ၣ်တဖၣ်အအိၣ်န့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် မိၢ်မ့ၢ်ပှၤလၢအဒုးဒိၣ်ထီၣ်ဖိလၢနီၢ်ခိဒီးနီၢ်သး, မိၢ်မ့ၢ်ပှၤလၢအဒုးဒိၣ်ထီၣ်ဖိလၢနီၢ်ခိဒီးနီၢ်သး ဖဲလၢမုၢ်ကၢၢ်န့ၣ် ပတဲ ပလဲၤဆူတၢ်မၤလိကၠိန့ၣ်နီၤ တမ့ၢ်တၢ်လၢအဝံဝဲဘၣ်. တၢ်မၤလိကၠိဒ်ပကဘၣ်လဲၤလီၤ သနာ်က့ဒီးတမ့ၢ်တၢ်လၢတၢ်ပှဲၤဘၣ်. လၢဟံၣ်လၢဃီန့ၣ်နီၤ ကိးနံၤဒဲးပတၢ်အိၣ်မူဒ်သိးပကမ့ၢ်ပှၤသ့ၣ်တဖၣ်ဒီး ဒ်သိး ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးလုၢ်ဂ့ၤလၢ်ဝါ, ဒီးဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢဟးဆှဲးတၢ်အၢတၢ်သီအဂီၢ်န့ၣ်နီၤ မိၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ် တနံၤဘၣ်တနံၤအိၣ်ဒီးတၢ်သိၣ်ဂ့ၤသီဘၣ်သ့ၣ်တဖၣ် လၢဟံၣ်ပူၤဃီပူၤ လၢနီၢ်ခိ ဒီးဒ်သိးလၢသူၣ်လၢသးပတၢ်ဒိၣ်ထီၣ်ကဖိးမံအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လံာ်လူၤကၣ်အခိၣ်ခံအဆၢဖိ52န့ၣ် ပာ်ဖျါန့ၢ်ပှၤလၢ ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးန့ၣ်လီၤ. ပကထံၣ်ဘၣ်ဝဲဒၣ်လံာ်ခံတံၤမသ့းအဆၢဒိၣ်တၢ အဆၢဖိယဲၢ်တုၤလၢနွံဖဲန့ၣ်န့ၣ် တၢ်ဂ့ၢ်အိၣ်ဖျါဝဲဒၣ်လၢမတၤအဂ့ၢ်လဲၣ်န့ၣ် ပကထံၣ်ဘၣ်လၢမိၢ်လၢအမ့ၢ်ဝဲဒၣ် နီၢ်အူနံက့ဒီးဖံနီၢ်လိအ့ၣ် အဝဲသ့ၣ်တဖၣ် အတၢ်သိၣ်လိန့ၢ်ယူၤဝဲဒၣ်အဖိ, ဒုးဒိၣ်ထီၣ်ဝဲဒၣ်အဖိ လၢသူၣ်လၢသးစ့ၢ်ကီးန့ၣ်လီၤ. ဘၣ်မနုၤအဃိပတဲလၢအဝဲသ့ၣ်တဖၣ်ဘၣ်ဒုးဒိၣ်ထီၣ်ဖိလၢသူၣ်လၢသးလဲၣ်န့ၣ် ဖဲလၢစီၤပီလူး သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ ထံၣ်ဘၣ်က့ၤဝဲဒၣ်စီၤတံၤမသ့းအတၢ်အိၣ်မူအိၣ်ဂဲၤအံၤန့ၣ် အဝဲန့ၣ်သ့ၣ်ညါက့ၤဝဲဒၣ် ခီဖျိလၢ အဝဲဒိးန့ၢ်ဘၣ်ဝဲဒၣ်တၢ်သိၣ်ဂ့ၤသီဘၣ်ဒ်န့ၣ်အသိး ဒိးန့ၢ်ဘၣ်ဝဲဒၣ် ဒိးန့ၢ်ဘၣ်ဝဲဒၣ် တၢ်သိၣ်အဂ့ၤအဘၣ်လၢမိၢ်ဖံသ့ၣ်တဖၣ်အံၤအအိၣ်အဃိသတးဒီး အဝဲအတၢ်မူကဲထီၣ်ပှၤဒ်အံၤတဂၤ အဝဲအံၤမ့ၢ်ဒၣ်စီၤပီလူး ပာ်ကဖၢလၢဘၣ်ဝဲဒၣ်အသးလၢစီၤတံၤမသ့းအဃိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ်ဒၣ် လံာ်တၢၡမူၤအ့လးအဆၢဒိၣ်တၢဖဲန့ၣ် ပကထံၣ်ဘၣ်ဒၣ်စီၤၡမူၤအ့လးအတၢ်အိၣ်မူလီၤ. အဝဲစ့ၢ်ကီးဘၣ်တၢ်ဒုးဒိၣ်ထီၣ်အီၤ လၢနီၢ်သးဒုးလၢလၢပှဲၤပှဲၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် ဒ်သိးမိၢ်ကဒိးန့ၢ်ဘၣ်အီၤအဂီၢ်န့ၣ် အဝဲကဘၣ်ဃ့န့ၢ်ဝဲဒၣ် ဒီးဒ်န့ၣ်အသိးဖဲလၢမိၢ်အံၤဒိးန့ၢ်ဝဲဝံၤအဆၢကတီၢ်န့ၣ် အးလီၤဝဲတဘျီဃီလၢကစၢ်ယွၤအစုပူၤလၢလၢပှဲၤပှဲၤလီၤ. ဒီးဖဲလၢအဝဲအိၣ်ဒီးအမိၢ်အခါန့ၣ် ဘၣ်သ့ၣ်သ့ၣ်အဝဲန့ၣ်ကမၤန့ၢ်ဘၣ်ဝဲဒၣ် တၢ်သိၣ်ဂ့ၤသီဘၣ်လၢမိၢ်အိၣ်အဃိသတးဒီး ဖဲလၢအဝဲလဲၤတုၤလၢတၢ်လုၢ်ဟံၣ်ပူၤလၢတၢ်မၤသကိးတၢ်အဂီၢ်န့ၣ် အဝဲမ့ၢ်ပှၤတဂၤလၢ မၤဝဲအဂ့ၤကတၢၢ်လၢခံဒၣ်လဲာ် ကဲထီၣ်က့ၤစံၣ်ညီၣ်ကွီၢ်ဖးဒိၣ်ဝံဖးဒိၣ်တဂၤ, ဒီးမ့ၢ်စ့ၢ်ကီးပှၤလၢအကဲဘျုးဝဲဒၣ် လၢတၢ်သးခုကစီၣ်တၢ်ဖံးတၢ်မၤတဂၤစ့ၢ်ကီးန့ၣ်လီၤ. အဃိသတးဒီး ဒ်မိၢ်သ့ၣ်တဖၣ်အဝဲသ့ၣ်တဖၣ် ဒုးဒိၣ်ထီၣ်တ့ၢ်လံပှၤ လၢနီၢ်ခိတကးဒံးဘၣ်လၢသူၣ်လၢသးအသိးန့ၣ် မ်ပဝဲဖိလံၤသ့ၣ်တဖၣ်စ့ၢ်ကီး ပကအိၣ်မူထွဲ ဒ်ပမိၢ်သ့ၣ်တဖၣ် အတၢ်ဒုးဒိၣ်ထီၣ်ပှၤအသိးန့ၣ်တက့ၢ်. တၢ်ကတိၤလၢခံန့ၣ် ယအဲၣ်ဒိးမၤကတၢၢ်က့ၤလၢ ပှၤကွဲးလံာ်တဂၤအတၢ်ကတိၤဖိသ့ၣ်တဖၣ် ယဖးအီၤဒီး မၤမုာ်သးဒိၣ်မး ဒီးဒ်န့ၣ်အသိး မဟါတနံၤယဖးဘၣ်ဒၣ်လံာ်သးဝံၣ်တယုၢ်အဖျၢၣ်န့ၣ် မုာ်ဒိၣ်မးလီၤ. တဲဝဲဒၣ်ဒီး မိၢ်တဂၤတၢ်ကတိၤဆူဖိသ့ၣ်တဖၣ် တဲဝဲဒၣ်လၢ ဖိဧၢ, ထဲလၢမိၢ်အနုၢ်ထံနံၤတလၢဝဲဒၣ်လၢ နကမ့ၢ်ပှၤဘၣ်ယွၤအသး နကမၤတၢ်ဘၣ်ယွၤအသးဘၣ်. ထဲလၢမိၢ်အနုၢ်ထံနံၤတလၢဝဲဘၣ်. အဝဲအံၤမ့ၢ်ဝဲဒၣ်မိၢ်တဂၤအတၢ်ကတိၤ ဒီးဒ်န့ၣ်အသိး ပှၤကူၣ်ဘၣ်ကူၣ်သ့တဂၤ ကွဲးဝဲဒၣ်မိၢ်အတၢ်လၢတၢ်ပှဲၤတဲဒၣ်ဒီး တၢ်ကတိၤလၢအမ့ၢ်ဝဲဒၣ်မိၢ်အံၤန့ၣ်နီၤ, လၢပှၤကညီကျိာ်န့ၣ် အိၣ်ဝဲဒၣ်ထဲတဖျၢၣ်လီၤ. သနာ်က့န့ၣ်နီၤ အဝဲအံၤ ပာ်ဖျါထီၣ်ဝဲဒၣ်အခီပညီလီၤတံၢ်လီၤဆဲးလၢ ပအိၣ်ဒီးပမိၢ်လၢနီၢ်ခိထဲတဂၤဧိၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတၢ်ကတိၤခံဖျၢၣ်တဖျၢၣ်န့ၣ်တဲဒၣ်ဒီး တၢ်ကတိၤလၢအမ့ၢ်မိၢ်န့ၣ် ဖဲလၢပနၢ်ဟူအဆၢကတီၢ်န့ၣ်နီၤ သိၣ်မှံၤဝဲဒၣ်ထီဘိ ဒီးဆၢနၢ်တံၢ်သးဘၣ်ပှၤဒိၣ်မးန့ၣ်လီၤ. ဒီးသၢဘီတဘီန့ၣ်တဲဒၣ်ဒီး ကစၢ်ယွၤတၢ်ဟ့ၣ်လၢဟီၣ်ခိၣ်ခဲလၢာ်အကျါန့ၣ် မိၢ်မ့ၢ်ဝဲဒၣ်တၢ်လၢတၢ်ပှဲၤအဒိၣ်ကတၢၢ်လၢတၢ်ဟ့ၣ်သ့ၣ်တဖၣ်အကျါစ့ၢ်ကီးန့ၣ်လီၤ. ဒီးလွံၢ်ဘီတဘီန့ၣ်ပာ်ဖျါဒၣ်လၢ လၢဟီၣ်ခိၣ်ချၢန့ၣ်နီၤ ကသံၣ်ဖီၣ်ဒီးတၢ်အီၣ်တၢ်အီန့ၢ်ဂံၢ်န့ၢ်ဘါသ့ၣ်တဖၣ် ပပှ့ၤအီၤလၢကျိၣ်စ့လဲၤဝဲဒၣ်အါအါကလဲာ်သနာ်က့န့ၣ် အတဟီၣ်တစိၤထဲသိးမိၢ်အနုၢ်ထံနီတခါဘၣ်နီၤ. ဒီးလၢအကတၢၢ်တဘီန့ၣ်တဲဝဲဒၣ်ဒီး မိၢ်မ့ၢ်စံးဘၣ်ဖုဖိဧၢနီၤ, ဟ့ၣ်က့ၤယၤနုၢ်ထံအပှ့ၤန့ၣ် တစိၤသးန့ၣ်ကမ့ၢ်ဝဲဒၣ်ပဖိသ့ၣ်တဖၣ် ပလိၣ်အီၤတတူၢ်ဘၣ်န့ၣ်လီၤ. ကမ့ၢ်ဝဲဒၣ်ဒ့ၣ်ကမၢ်တမံၤ လၢတစိၤသးဖိသ့ၣ်တဖၣ်လိၣ်ဝဲဒၣ်တတူၢ်ဘၣ်န့ၣ်လီၤ. အဃိသတးဒီး ဖဲလၢပအိၣ်ဒံးဒီးတၢ်ဆၢကတီၢ် ပဝဲတနီၤဒုဒီးပကကိးဘၣ်မိၢ်, ပဝဲတနီၤဒုဒီးပကကိးဘၣ်ပၢ်, ဒီးမိၢ်ပၢ်တနီၤလၢသးပှၢ်ကတီၢ်ဒုဒီးကကိးဘၣ်ဝဲဒၣ်ဖိ, ဖဲလၢပအိၣ်မူဒံးအဆၢကတီၢ်န့ၣ် မ်ပကမ့ၢ်ပှၤသ့ၣ်တဖၣ် လၢအဲၣ်လိာ်ပသး ဒီးမၤမုာ်လိာ်သကိးပသး ကဒဲကဒဲန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ လၢမုၢ်ဂီၤဒီကတီၢ်နၣ်ရံၣ်တဆံးတက့ၢ်အံၤ, ဒီးကဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲး, ဒီးကဆိၣ်ဂ့ၤဘၣ်စ့ၢ်ကီးမိၢ်လၢအိၣ်လၢဟီၣ်ခိၣ်ချၢကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.